မ့ၢ်တၢ်ဆိကတၢၢ် တၢ်အိၣ်စံးဘျုးဘၣ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ယွၤအဘျုးအဖှိၣ်ဃီဒီးပကတုၤဆူဒံးတၢ်ဂီၤအဂီၢ်, ဒီးအ့ၣ်နီၣ်ကစၢ်တတုၤဆူဒံးတၢ်ဂီၤအဂီၢ်ဒီးတနံၤညါ ယဲစံးထီၣ်ဘၣ်လၢ ပှၤဂီၢ်မုၢ်အမဲာ်ညါသ့ၣ်တဖၣ်န့ၣ် အဆိကတၢၢ် ပတၢ်အိၣ်စံးဘျုးဘၣ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အဝဲန့ၣ်တနံၤညါအံၤန့ၣ် ယအဲၣ်ဒိးတဲတၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ် ဒ်တၢ်သးဝံၣ်တဲဝဲယ့ၣ်ၡူးပှ့ၤက့ၤယၤန့ၣ်, အဝဲန့ၣ်တၢ်ဂ့ၢ်မိၢ်ပှၢ်တတီၤညါအံၤ ယဃုထၢဝဲဒၣ်ယွၤအတၢ်အဲၣ်ဒိးလၢပဖီခိၣ်န့ၣ်လီၤ. ဒ်လံာ်စီဆှံ ပှၤကလုၢ်စံးဒီးဖးဖျါတ့ၢ်လၢအမၤအသိးန့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 8 ဖဲန့ၣ်တဆၢဒီး လံာ်မးသဲအဆၢဒိၣ် 6 အဆၢဖိ 31 န့ၣ်လီၤ. အဝဲန့ၣ် တနံၤညါအံၤ ယကတဲဘၣ်လၢယွၤအတၢ်အဲၣ်ဒိးအဖီခိၣ်, လၢယွၤအတၢ်အဲၣ်ဒိးလၢပဖီခိၣ်အဃိန့ၣ် ယအဲၣ်ဒိးတဲဘၣ်ဃးလံာ်စီဆှံခံဆၢအဂ့ၢ်န့ၣ်လီၤ. ဒီးလၢလံာ်စီဆှံခံဆၢအဖီခိၣ်န့ၣ် ယကတဲလၢအကျါအဂၤကအိၣ်ဂၤန့ၣ်လီၤ. အဝဲန့ၣ်တနံၤညါအံၤန့ၣ် ယတၢ်ကတဲာ်ကတီၤပာ်ယတၢ်ကစီၣ်န့ၣ် ယဲသိးတ့ၢ်တၢ်မဲာ်ညါန့ၣ် ယသ့ၣ်နီၣ်ထီၣ်ဘၣ်ဝဲ လံာ်စီဆှံတဆၢန့ၣ် လံာ်စီဆှံတဆၢလၢယတဆိကမိၣ်ဘၣ်ဘၣ်. နာ်က့တုၤန့ၣ် ယထီၣ်တၢ်မဲာ်ညါဝဲန့ၣ် ကၠိဘၣ်ယါဖဲဘျဲၣ်န့ၣ် ယသ့ၣ်နီၣ်ထီၣ်လံာ်စီဆှံ ဆၢတထံၣ်ဃီလၢကဲဝဲအဝံၡၢယၤအဆၢဒိၣ် 54 အဆၢဖိ 8 ဖဲန့ၣ်န့ၣ် အဝဲတဲ ဒ်လဲၣ်အတဲအီၤ ဒ်ယတၢ်ဆိကမိၣ်တမ့ၢ်နတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ယကျဲဘၣ် ယွၤစံးဝဲဒၣ်. အဃိန့ၣ် ယအဲၣ်ဒိးတဲဘၣ်ဃးတၢ်ဂ့ၢ်ဖိ 20 ဖိတစဲးန့ၣ်လီၤ. မ့ၢ်အဂ့ၢ်ဒ်လဲၣ် အဝဲ ယတတီၤန့ၣ်အံၤ ယဆိကမိၣ်ဝဲဒၣ်လၢ ယတဲတၢ်န့ၣ် ဒ်သိးလၢပှၤဂီၢ်မုၢ်ကနၢ်ပၢၢ်ဂ့ၤဂ့ၤအဂီၢ်န့ၣ် ယအဲၣ်ဒိး ရှဲနီၣ်ဝဲအဖိယဲၢ်ထၢၣ်အဃိန့ၣ် ယဆိကမိၣ်လၢယကဖှံဝဲအလံၤလံၤကစၢ်န့ၣ် ကဲကၠီၤဝဲအလံၤ, ယယါဖဲဘၣ်လံ ယကဆံးဝဲလၢ ယပာ်လၢတၢ်လီၢ်ခံဒီး ကမ့ၢ်ပှၤရှဲန့ၢ်ယၤ screen. အဃိန့ၣ် တုၤန့ၣ်တၢ်ဆၢကတီၢ်ဘၣ်န့ၣ် ယဖှံလံန့ၣ် တၢ်တဟဲထီၣ်ဒုးကယၤဒီး ယထီၣ်ဒီးတၢ်မဲာ်ညါန့ၣ် လံာ်စီဆှံအဆၢတဆၢဟဲထီၣ်န့ၣ် ပတၢ်ဆိကမိၣ်န့ၣ် တဘျီတခီၣ် ပတၢ်ဆိကမိၣ်လၢပမၤဝဲန့ၣ် အတဘၣ်ဘၣ်. အဝဲန့ၣ်ယဘၣ်ကၠိဒီးယါဖဲန့ၣ် အကဲတဘျီတခီၣ်န့ၣ် တၢ်မဲာ်ညါဖဲတၢ်လီၢ်ဒီဖိဘၣ် အဝဲန့ၣ်မ့ၢ်ယဲ ယထီၣ်တၢ်မဲာ်ညါန့ၣ် ယသ့ၣ်နီၣ်ထီၣ်က့ၤလံာ်စီဆှံတဆၢန့ၣ် အဟဲထီၣ် ယတၢ်ပူၤန့ၣ် ယအဲၣ်ဒိးတဲဘၣ်လၢ ယတၢ် လၢတနံၤတၢ်ရဲၣ်တၢ်ကျဲၤ ယရဲၣ်ကျဲၤဝဲဒၣ်လၢယကမၤဒ်အံၤအဃိန့ၣ် တမ့ၢ်လၢယတၢ်ဆိကမိၣ်အလုၢ်ဘၣ်န့ၣ်. အဃိန့ၣ်တနံၤညါဒ်လၢယကတဲာ်ကတီၤဃာ်ပာ်တနီၤစိၤအကဲဝဲဒၣ် ပကတဲလၢအဂ့ၤကတၢၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ယွၤတၢ်အဲၣ်ဒိးလၢပဖီခိၣ်န့ၣ် ပကတဲဝဲ ဖုၣ်ဖုၣ်ကိာ်ဖိန့ၣ်လီၤ. အဝဲန့ၣ်တၢ်လၢတၢ်ကတိၤ ဒိအဆိကတၢၢ်န့ၣ် ယအဲၣ်ဒိးတဲဘၣ်ဒ်လဲၣ်န့ၣ် ယအဲၣ်ဒိးတဲဘၣ်မ့ၢ်ယွၤဘျုးအဖှိၣ်အဃိဒီး ပကတုၤဆူတၢ်ဂီၤန့ၣ်လီၤ. အဝဲန့ၣ်ပမ့ၢ်ကွၢ်လၢဖံလံးပံးအပူၤဖဲန့ၣ်န့ၣ် ပသ့ၣ်ညါန့ၣ်လီၤ. ပမၤတၢ်ခဲလၢာ်သ့ဘၣ်လၢပှၤလၢအဒိးဆူၣ်ထီၣ်ပဂံၢ်ပဘါန့ၣ်လီၤ. အဝဲန့ၣ်တၢ်ဝဲအံၤသ့ၣ်တဖၣ်မ့ၢ်အတၢ်မ့ၢ်တၢ်တီန့ၣ်လီၤ. မ့တမ့ၢ်ဘၣ်ယွၤအတၢ်ဟ့ၣ်ဆူၣ်ထီၣ်ပဂံၢ်ပဘါန့ၣ် လၢပကဟဲထီၣ်ဘၣ်ပှၤဂီၢ်မုၢ်အမဲာ်ညါဖဲတမ့ၢ်တၢ်လၢအညီဘၣ်. ပကဟဲထီၣ်န့ၣ် ပကအိၣ်ဒီးတၢ်သူၣ်ပျံၤတၢ်ဖုးအဘၣ်သ့ၣ်သ့ၣ်န့ၣ် အကဲဝဲဒၣ် သ့ၣ်တဖၣ်န့ၣ် ယွၤမ့ၢ်တဟ့ၣ်နၤပတၢ်လၢအတၢ်သူၣ်ဒူသးဒူသ့ၣ်တဖၣ်န့ၣ် ပကဟဲထီၣ်လၢ ပှၤဂီၢ်မုၢ်အမဲာ်ညါတမ့ၢ်အတၢ်ညီန့ၣ်လီၤ. ဒီးပမ့ၢ်ကွၢ်လၢ ခံတံၤမသ့းအပူၤဖဲန့ၣ်န့ၣ် အဝဲ ခံတံၤမသ့းအဆၢဒိၣ် 1 အဆၢဖိ 7 ဖဲန့ၣ် အဝဲတဲလီၤတံၢ်လဲၣ်, အဂ့ၢ်ဒ်အံၤ ယွၤန့ၣ် အဝဲဟ့ၣ်တၢ်န့ၣ် အဝဲအတဟ့ၣ်ပှၤလၢပတၢ်လၢအပျံၤတၢ်, အဝဲဟ့ၣ်ပတၢ်လၢအဒူသ့ၣ်တဖၣ်လၢပထီၣ်ပှၤဂီၢ်မုၢ်အမဲာ်ညါ ဘူၣ်မ့ၢ်ဂ့ၤတ့ၢ်မ့ၢ်ဂ့ၤ အဝဲမ့ၢ်ယွၤအတၢ်ဟ့ၣ်န့ၣ်လီၤ. အဝဲန့ၣ်ယအဲၣ်ဒိးတဲတၢ်ကတိၤလၢလၢညါန့ၣ်လီၤ. ဒီးတနံၤညါအံၤ တၢ်နီၤဖးလၢယနီၤဖးမ့ၢ်အိၣ်ဝဲအခံထံၣ်ဖိန့ၣ်လီၤ. ပကမၤလိဝဲဒ် တၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးန့ၣ်လီၤ. ယွၤအတၢ်အဲၣ်ဒိးလၢပဖီခိၣ်န့ၣ်လီၤ. တၢ်တၢတထံၣ်န့ၣ် ယအဲၣ်ဒိးတဲတၢ်နီၤဖးတၢသ့ၣ်တဖၣ်န့ၣ် ယအဲၣ်ဒိးတဲဝဲဒၣ်တၢ်နီၤဖးတၢတထံၣ်န့ၣ် လၢရိမ့ၤအပူၤဖဲန့ၣ် ဒ်ရိမ့ၤပာ်ဖျါတ့ၢ်ဝဲဒၣ် ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 5 အဆၢဖိ 8 န့ၣ် အတဲဝဲ မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိ အဖၢမုၢ်ဒီးခရံာ်ဒိးသံပသး ဒီး သတးဒီးယွၤပာ်ဖျါထီၣ်တၢ်အဲၣ်တၢ်ကွံလီၤပှၤန့ၣ် အဝဲအံၤမ့ၢ်ယွၤအတၢ်အဲၣ် လၢပဝဲနၤယၤ လၢအတၢ်မၤပူၤဖျဲးပှၤလၢ ပကသံလၢတၢ်တ့လၢာ်ရၣ်ပူၤန့ၣ်လီၤ. အဝဲမ့ၢ်ဝဲအတၢ်လၢ ယွၤအတၢ်အဲၣ်ပာ်ဖျါတၢ်လၢ ပဝဲတၢတဘီၣ်လၢအတၢ်အဲၣ်ဒိးတဲအဖုၣ်ဖုၣ်ကိာ်ဖိန့ၣ်လီၤ. ဒီးတၢ်လၢခံထံၣ်တထံၣ်န့ၣ် ယအဲၣ်ဒိးတဲဝဲလံာ်စီဆှံတဆၢန့ၣ် ယအဲၣ်ဒိးတဲဝဲ ယအဲၣ်ဒိးတဲန့ၣ် ယအဲၣ်ဒိးတဲလၢအဂၤတခါန့ၣ် နာ်က့အဟဲက့ၤန့ၢ်က့ၤလၢအဂၤတခါန့ၣ် ယတမ့ၢ်အဂ့ၢ်ဒ်လဲၣ် လံာ်စီဆှံတဆၢန့ၣ် ယဃုထၢကီး ယထၢလီၤအဝဲမ့ၢ်ဒၣ်တၢတလီၢ်အဃိန့ၣ် တနံၤညါယကတဲအီၤန့ၣ် တၢတလီၢ်ယထၢလီၤယဖျဲး တၢလီၤယဖျဲး ဒီးတနံၤညါအံၤန့ၣ် တၢ်ဆၢကတီၢ်စံးဒီး ယကတဲဘၣ်န့ၣ်လီၤ. ပကထံၣ်ဘၣ်လၢလံာ်တၢ်လီၣ်ဖျါအဆၢဒိၣ် လံာ်တၢ်လီၣ်ဖျါအဆၢဒိၣ် 12 ဖဲန့ၣ်န့ၣ် အဆၢဖိ လံာ်တၢ်လီၣ်ဖျါအဆၢဒိၣ် 12 အဆၢဖိ 11 ဒီး 12 ဖဲန့ၣ် ပကထံၣ်ဘၣ်ဝဲန့ၣ်လီၤ. လၢဘၣ်လၢပမ့ၢ်ကွၢ်လံာ်သ့ၣ်တဖၣ်န့ၣ် ပကထံၣ်ဘၣ်လၢအ့ၣ်နီၣ်ကစၢ်ဒီး ယအဲၣ်ဒိးတဲဝဲလိၤလိၤဖိဝဲန့ၣ်လီၤ. ဒ်တၢ်ဂ့ၢ်မိၢ်ပှၢ်စံးဘၣ်ပှၤအသိး ယွၤအတၢ်အဲၣ်ဒိးလၢပဖီခိၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ပဝဲသ့ၣ်တဖၣ်န့ၣ် အကဲဝဲဒၣ် ပ ပဒုၣ်ပဒါလၢအမဲာ်မုၢ်ကီၢ်လံၢ်တဖၣ်န့ၣ် အဝဲ ပအိၣ်ဟီၣ်ခိၣ်ဖိဒီး ပအိၣ်ဒီးတၢ်ဒဲးတူၢ်ဒဲးဘၣ်န့ၣ် ပတၢ်ကမၣ်န့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ်, ပတၢ်ဒုၣ်တၢ်ကမၣ်သ့ၣ်တဖၣ်န့ၣ် အခဲဝဲအမုၢ်ကီၢ်လံၢ်န့ၣ် အဝဲလဲၤတီၣ်ဖျါထီၣ်န့ၢ်ဝဲလၢပဂံၢ်ပကျိၤန့ၣ် လၢယွၤမဲာ်ညါန့ၣ် မုၢ်ဆါစဲး မုၢ်ဆါစဲးလၢမုၢ်နၤန့ၣ်လီၤ. အဃိန့ၣ်လၢပန့ၣ်န့ၣ် အခဲကစၢ်ယ့ၣ်ၡူးခရံာ်န့ၣ် အဝဲအတၢ်အဲၣ်နၤယၤဒိၣ်န့ၣ် အဝဲတိခဲန့ၢ်တၢ်လၢပဂီၢ်, အဝဲတဲမုၢ်ကီၢ်လံၢ် ပမ့ၢ်တဲအီၤလၢ ဒ်သိးပနၢ်ပၢၢ်အီၤ န့ၣ် အဝဲတဲဝဲမုၢ်ကီၢ်လံၢ် ပဝဲသ့ၣ်တဖၣ်န့ၣ် တၢ်ပှ့ၤကွံာ်လီၤ တၢ်သွံၣ်စီဆှံန့ၣ်လီၤ. အဃိန့ၣ် ပမ့ၢ်ထံၣ်ဘၣ် ယအဲၣ်ဒိးတဲဘၣ် လၢယွၤအတၢ်အဲၣ်ပဝဲသ့ၣ်တဖၣ်န့ၣ် အဝဲအတၢ်အဲၣ်န့ၣ်မ့ၢ်ဝဲအတၢ်အဲၣ်လၢ အတၢ်အဲၣ်ခံဘီတဘီဖိန့ၣ်လီၤ. ဒီးတၢ်လၢအတၢ်အဲၣ်ယအဲၣ်ဒိးတဲအါထီၣ်တၢဘီတဘီဖိန့ၣ် အကယအဲၣ်ဒိးတဲတၢဘီတဘီဖိန့ၣ် အဝဲအါတစဲးန့ၣ်လီၤ. ပမ့ၢ်ကွၢ်လံာ်ထါစံးထီၣ်ပတြၢၤ ယူၢ် 101 ဒီးအဆၢဒိၣ် 11 န့ၣ် ပကထံၣ်ဘၣ်ဝဲန့ၣ်လီၤ. အဃိန့ၣ် တနံၤညါယဃုထၢဝဲဒၣ် ဃုဆၢဖိန့ၣ်လီၤ. အယူၢ် 11 တဆၢဒီး 4 တဆၢဒီး 5 တဆၢဒီး 11 တဆၢ 12 တဆၢဒီး 11 တဆၢန့ၣ်လီၤ. ယအဲၣ်ဒိးတဲဝဲဒၣ်တၢ်လၢတၢ်တၢတထံၣ်န့ၣ် အဝဲလၢပကစၢ်တၢ်အဲၣ်န့ၣ် အတၢ်အဲၣ်ဖျါဝဲဖဲန့ၣ်န့ၣ် ပကထံၣ်ဘၣ်တၢ်တၢတထံၣ်န့ၣ် အဝဲတဲဝဲဒၣ် မ့ၢ်အပှၤလၢအပျၢ်ပတၢ်တရူးကတၢ်ကမၣ်ခဲလၢာ် ဒီးအမၤဘျးက့ၤပတၢ်ဆူးတၢ်ဆါကိးမံၤဒဲးန့ၣ် အဝဲမ့ၢ်ယွၤတၢ်အဲၣ်ကဒီး လၢတၢဘီတဘီအကျါန့ၣ် ဖဲန့ၣ် ပအဲၣ်ဒိးတဲကဒါက့ၤလၢ လံာ်ထါစံးထီၣ်ပတြၢၤအတၢ်အဲၣ်အပာ်ဖျါထီၣ်တၢ်အဲၣ်လၢအဒိၣ်ကတၢၢ်မ့ၢ်လၢ အတၢ်ပျၢ်ကွံာ်ပတၢ်ဒုၣ်တၢ်ကမၣ်ခဲလၢာ် ဒီးမၤဘျးက့ၤပတၢ်ဆူးတၢ်ဆါန့ၣ်လီၤ. ဒီးပမ့ၢ်ကွၢ်လီၤခံထံၣ်တထံၣ်လၢအတၢ်အဲၣ်နၤယၤသ့ၣ်တဖၣ်န့ၣ်, ဒီးအဝဲပှ့ၤက့ၤပတၢ်သမူလၢတၢ်ဟးဂီၤ, ဒီးတကးဒံးဘၣ် ပှ့ၤက့ၤပှၤဂုၤတကးဒံးဘၣ် အဝဲဒုးကူထီၣ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်တူၢ်တၢ်အိၣ်အခိၣ်တလူန့ၣ်လီၤ. တၢ်ဝဲမ့ၢ်ယွၤအတၢ်အဲၣ်ခံထံၣ်တထံၣ်လၢ ဒီးပမ့ၢ်ကွၢ်လၢတၢထံၣ်တထံၣ်အတၢ်အဲၣ်န့ၣ် ယပာ်ဖျါ ပကထံၣ်ဘၣ်ဝဲန့ၣ်လီၤ. တၢထံၣ်တထံၣ်န့ၣ် အဝဲတဲလၢ နကဖိးထးခွါထီၣ်က့ၤကဒါက့ၤဒ်လံာ်အီၤတၢ်အီၤအသိးန့ၣ်လီၤ. ဒီးတၢ်လၢအလွံၢ်ထံၣ်တထံၣ်န့ၣ် ယအဲၣ်ဒိးတဲကဒါက့ၤအီၤလၢ တၢ်လၢလွံၢ်ထံၣ်တထံၣ်န့ၣ် လၢလွံၢ်ထံၣ်တထံၣ်အကျါန့ၣ် ယအဲၣ်ဒိးတဲပဝဲတဘျီတခီၣ်န့ၣ် ပမၤတၢ်န့ၣ် ပတၢ်ဒုၣ်တၢ်ကမၣ်အိၣ်ဝဲန့ၣ်လီၤ. ဒီးပမ့ၢ်ကွၢ်လံာ်လၢအတၢ်အဲၣ်တဆၢန့ၣ် ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ ယူၢ် 101 အဆၢဖိ 4 11 န့ၣ် အဝဲတဲဒ်လဲၣ်, အတမၤဘၣ်ပှၤဒ်ပတၢ်တဲဘၣ်အသိးဘၣ်, ဒီးအတဟံးကၣ်ပှၤဒ်ပတၢ်တရူးကမၣ်အသိးဘၣ်. အဝဲန့ၣ်လၢပတၢ်တလီၤတူာ်လီၤကာ်ဖီခိၣ်န့ၣ် အကဲဝဲဒၣ်ယွၤတမၤပှၤဒ်ပမၤတၢ်အသိးဘၣ်. အဝဲန့ၣ်မ့ၢ်ယွၤလၢအတၢ်အဲၣ်ဒိၣ်လၢပဖီခိၣ်ဒ်တၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးန့ၣ် ယွၤတၢ်အဲၣ်ဒိၣ်လၢပဖီခိၣ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢအတီတထံၣ်န့ၣ် လၢအတၢ်အဲၣ်နၤယၤသ့ၣ်တဖၣ်အဖီခိၣ် ပမ့ၢ်ကွၢ်ကဒီးလၢ အတီတထံၣ်လၢလံာ်ထါစံးထီၣ်ပတြၢၤ ယူၢ် 101 အဆၢဖိ 12 န့ၣ် အဝဲတဲဒ်လဲၣ်, ပတၢ်ဒုၣ်တၢ်ကမၣ်သ့ၣ်တဖၣ်န့ၣ် အဝဲ လၢအတၢ်အဲၣ်ဒိၣ်ဖီခိၣ်န့ၣ် အဝဲဒိၣ်ယံၤပှၤလၢ ဒ်မုၢ်ထီၣ်တခီအိၣ်ယံၤဒီးမုၢ်နွံတခီန့ၣ် အဝဲဒိၣ်ယံၤပှၤနၤယၤပတၢ်တရူးကမၣ်န့ၣ်လီၤ. အဝဲန့ၣ်မ့ၢ်ယွၤတၢ်အဲၣ်လၢ အပာ်ဖျါထီၣ်အဒိၣ်ဒိၣ်ကတၢၢ်အတီတထံၣ်န့ၣ်လီၤ. ဒီးပမ့ၢ်ကွၢ်ကဒီး ဒ်သိးလၢပကသ့ၣ်ညါယွၤတၢ်အဲၣ်န့ၣ် ဒ်သိးဖဲတထံၣ်အကျါန့ၣ် အဝဲအဲၣ်ဒိးတဲဘၣ် ဒ်သိးလၢပကသ့ၣ်ညါယွၤတၢ်အဲၣ်န့ၣ် ပအိၣ်ဒီးပဖိပလံၤသ့ၣ်တဖၣ်န့ၣ် အဝဲတဲဒ်လဲၣ်န့ၣ် ဒ်ပၢ်တၢ်အိၣ်အဖိလံၤအသိးန့ၣ် ယွၤတၢ်အိၣ်ဝဲပှၤလၢအပျဲၢ်အီၣ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်လၢယွၤန့ၣ် ပမ့ၢ်အဲၣ်ဒိးသ့ၣ်ညါန့ၣ် အကဲဝဲဒၣ် အဝဲဟ့ၣ်အတၢ်ဒိၣ်ဒိၣ်ညိညိဖိလံ ပအိၣ်ဒီးပဖိပလံၤသ့ၣ်တဖၣ် ပအဲၣ်ပဖိခဲလၢာ်န့ၣ် အကဲယွၤန့ၣ် အအဲၣ်နၤဒိၣ်န့ၢ်ဒ်န့ၣ်နဖိသ့ၣ်တဖၣ်န့ၣ် အကဲအမ့ၢ်အတၢ်မ့ၢ်တၢ်တီန့ၣ်လီၤ. အဝဲန့ၣ် ယွၤအတၢ်အဲၣ်လၢယအဲၣ်ဒိးပာ်ဖျါထီၣ်ဝဲဒၣ် လၢအတၢ်အဲၣ်တၢဘီတဘီအကျါန့ၣ်လီၤ. ဒီးယအဲၣ်ဒိးတဲကဒါက့ၤကဒီးလၢတၢ်နီၤဖးခံထံၣ်တထံၣ်လၢအမ့ၢ်ဝဲဒၣ် ဒ်ပှၤပၢၤလီၢ်ဆ့ၣ်နီၤဖးဖျါ မ့မ့ၢ်ကွံစိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်န့ၢ်တၢ်တဖၣ်ခဲလၢာ်လၢသုလီၤ. အဝဲလံာ်စီဆှံတဆၢန့ၣ် တၢ်လၢအကပာ်ဖှိၣ်န့ၢ်တၢ်လၢနၤယၤသ့ၣ်မနုၤလဲၣ်. ပမ့ၢ်ကွၢ်လံာ်စီဆှံတဆၢန့ၣ် မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်တဲတၢ်ဒီးအပျဲၢ်အဘီၣ်အခါန့ၣ်လီၤ. လၢအတၢ်တဲတၢ်အပျဲၢ်အဘီၣ်အကျါ အါဘီအကျါန့ၣ် အဝဲတဲဝဲ ပဘၣ်ကွံစိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်န့ၢ်တၢ်တဖၣ်ခဲလၢာ်လၢသုန့ၣ်လီၤ. ဒီးတၢ်တဆၢန့ၣ် အဝဲယအဲၣ်ဒိးတဲလီၤဆီဆီဝဲဒၣ်လၢအကတၢၢ်တဆၢ လၢတၢ်လၢအကပာ်ဖှိၣ်တၢ်သ့ၣ်တဖၣ် အပာ်ဖှိၣ်မနုၤလဲၣ်န့ၣ် ပကယအဲၣ်ဒိး ဟ့ၣ်နီၤဟ့ၣ်ခီဝဲဒၣ်ပဝဲဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်လၢတၢ်ပာ်ဖှိၣ်ပသ့ၣ်တဖၣ်န့ၣ် ယအဲၣ်ဒိးတဲဘၣ်တၢ်လၢယွၤကလုၢ်ကထါန့ၣ် တၢ်ပာ်ဖှိၣ်တၢတထံၣ်န့ၣ် ပမ့ၢ်အိၣ်ဒီးလၢ ဖဲလၢပဃုဖးအကလုၢ်ကထါမ့ၢ်လၢ ပဃုဘါထုကဖၣ်တၢ်သ့ၣ်တဖၣ်မ့ၢ် ဖဲလၢပရံၣ်လၢယွၤအခါဖဲန့ၣ်န့ၣ် အကဲဝဲဒၣ်အကဒုၣ်ကထါသ့ၣ်တဖၣ်န့ၣ် ပကတိၢ်နီၣ်တဆၢတဆၢဘၣ်န့ၣ်လီၤ. ဖဲလၢဖဲန့ၣ်အခါန့ၣ် ပမ့ၢ်အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီန့ၣ် အကဲပကတ့ၢ်နီၣ်ထီၣ်က့ၤဝဲ လံာ်စီဆှံအဆၢလၢပဖးဘၣ်တ့ၢ်န့ၣ်တဖၣ်န့ၣ် အဝဲကဟ့ၣ်ဒိသူၣ်မံသးမုာ်ဝဲန့ၣ်န့ၣ်လီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤအယုၢ် 140 အဆၢဖိ 16 ဖဲန့ၣ် ပကထံၣ်ဘၣ်ဝဲန့ၣ်လီၤ. အဝဲတဲဒ်လဲၣ် ပှၤလၢအဃုနၤခဲလၢာ်န့ၣ် မ်အသူၣ်ဖှံသးညီ ဒီးသူၣ်ဖှံသးကျိၤလၢနပူၤတက့ၢ်. အဝဲန့ၣ်တၢ်လၢယွၤကလုၢ်ကထါသ့ၣ်တဖၣ်န့ၣ် ပမ့ၢ်ဃု တဘျီတခီၣ်န့ၣ် အဝဲဟ့ၣ်ထီၣ်ပတၢ်တၢ်သူၣ်မံသးမုာ် ပတၢ်တၢ်သူၣ်ဖှံသးညီအိၣ်ဝဲအိၣ်ဝဲန့ၣ်လီၤ. ပှၤလၢအဃုဖးယွၤကလုၢ်ကထါ ပှၤလၢအဃုရံၣ်လၢယွၤန့ၣ် အကတဲလၢယတၢ်အုၣ်န့ၣ် ယဆိကမိၣ်ဒီးအတအိၣ်ဘၣ် နီတဂၤဘၣ်. အဝဲန့ၣ် ပနာ်အီၤစ့ဝဲန့ၣ်လီၤ. အဝဲန့ၣ်မ့ၢ်အတၢ်လၢ ယအဲၣ်ဒိးတဲတၢ်လၢပဃုဆိယွၤအဂီၢ်မ့ၢ်အတၢ်ပာ်ဖှိၣ်န့ၣ် တၢ်တထံၣ်အပာ်ဖှိၣ်န့ၣ် အပာ်ဖှိၣ်န့ၣ် ပတၢ်လၢပတၢ်သူၣ်မံသးမုာ် တထံၣ်န့ၣ်လီၤ. ဒီးယအဲၣ်ဒိးတဲတၢ်လၢခံထံၣ်တထံၣ်အကပာ်ဖှိၣ်န့ၣ်တၢ်မနုၤလဲၣ်. ခံထံၣ်တထံၣ်န့ၣ် ပမ့ၢ်ကွၢ်တဘျီတခီၣ်န့ၣ် ပအိၣ်ဒီးဟီၣ်ခိၣ် ပအိၣ်မူလၢဟီၣ်ခိၣ်အခါန့ၣ် ဟီၣ်ခိၣ်ချၢအခါန့ၣ် တဘျီတခီၣ်န့ၣ် ပဘၣ်ကိၢ်ဘၣ်ဂီၤတၢ်ကအိၣ်ဝဲဒၣ်အါမံၤအါမံၤန့ၣ်လီၤ. လၢပတၢ်ဘၣ်ကိၢ်ဘၣ်ဂီၤအပူၤ အါဘျီအါစုန့ၣ် တဘျီတခီၣ်န့ၣ် ယွၤကလုၢ်ကထါဒ်အလီၢ် ဒ်ယွၤကလုၢ်ကထါသ့ၣ်တဖၣ် ဒ်ယတဲတ့ၢ်လံ အကပာ်ဖှိၣ်တၢ်မနုၤလဲၣ် ပကတဲကဒီးအတီတထံၣ်န့ၣ်လီၤ. အဂီၢ်န့ၣ်လၢလံာ်စီဆှံတဆၢန့ၣ် ယအဲၣ်ဒိးတဲဘၣ်ဃးဝဲလၢလံာ်ထါစံးထီၣ်ပတြၢၤအယုၢ် 94 အဆၢဖိ 19 န့ၣ်တဆၢန့ၣ်လီၤ. အဝဲတဲဝဲဒ်လဲၣ်, လၢယတၢ်ဆိကမိၣ်အါမံၤအကျါန့ၣ် နမၤမုာ်ထီၣ်က့ၤယၤ, နမၤမုာ်ထီၣ်က့ၤတၢ်တဖၣ်, ဒီးဒုးသူၣ်မံသးမုာ်ယၤလီၤ. လံာ်စီဆှံတဆၢယအဲၣ်ဒိးတဲထွဲကဒါက့ၤအီၤတဆၢဖိန့ၣ်လီၤ. ဖဲလၢအပူၤကွံာ်ယဘၣ်လဲၤဖံးဝဲအ citizen အခါန့ၣ် မံနံၣ်န့ၣ်သ့ၣ်တဖၣ်န့ၣ် ဟဲဝဲဒီဒူၣ်အဃိန့ၣ် ယကကွၢ်လီၤန့ၣ် ဘၣ်ယကွၢ်လီၤဝဲဒၣ် နိယၤအကျါသ့ၣ်တဖၣ်န့ၣ် ခိၣ်နူာ်တဟဲအိၣ်ထီၣ်အါထီၣ်ကဒီးစ့ၢ်ကီးသ့ၣ်တဖၣ်န့ၣ် ပှၤမ့ၢ်ထူးထီၣ်ယၤန့ၣ် အါထီၣ်စံးဝဲန့ၣ် ဖဲန့ၣ်န့ၣ် တၢ်ဘၣ်ကိၢ်ဘၣ်ဂီၤန့ၣ် ဟဲထီၣ်ပှဲၤထီၣ်တၢ်လၢယတနၢ်ပၢၢ်န့ၣ် ဖဲန့ၣ်န့ၣ် အကဲယအဲၣ်ဒိးတဲအီၤ တၢ်လၢယွၤကလုၢ်ကထါန့ၣ် အဟ့ၣ်ဒိးသူၣ်မံသးမုာ်ဝဲနၤဒ်လဲၣ်န့ၣ် ဖဲန့ၣ်န့ၣ် ယနီၣ်ဘၣ်ဝဲလံာ်စီဆှံတဆၢတဆၢ ဖဲဖံလံးပံးအဆၢဒိၣ် 4 အဆၢဖိ 6 န့ၣ် အတဲသုတဘၣ်ယိၣ်တၢ်နီတမံၤ လၢတၢ်ကိးမံၤဒဲးန့ၣ် သုဘၣ်သ့ၣ်ညါယွၤလၢနတၢ်ထုကဖၣ်. ယခိၣ်နူာ်န့ၣ် အဝဲယသ့ၣ်နီၣ်ထီၣ်ယွၤကလုၢ်ကထါဖျၢၣ်ဒီး တၢ်လၢအပာ်ဖှိၣ်န့ၣ် ဒ်လံာ်စီဆှံတဲဝဲဒၣ် တၢ်ကပာ်ဖှိၣ်န့ၣ်တၢ်တဖၣ်ခဲလၢာ် ဖဲန့ၣ်န့ၣ် လံာ်စီဆှံအဆၢဖိတဆၢဖိ အဝဲဟဲထီၣ်လံယၤန့ၣ် ဖဲန့ၣ်န့ၣ် ယနၢ်ပၢၢ်အီၤ ယွၤယဘါထုကဖၣ်လၢတၢ်ကိးမံၤဒဲး သ့ၣ်တဖၣ်န့ၣ် လံာ်သ့ၣ်တဖၣ်န့ၣ် မ့ၢ်ဟဲနာ်က့ ကဟဲဒံးယၤလၢ ယဖးဘၣ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် ယတၢ်ဘၣ်ကိၢ်ဘၣ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤမၢ်ယၤဖုအကဲ ယအဲၣ်ဒိးတဲဝဲလၢ တၢ်လၢတၢ်ပာ်ဖှိၣ်သ့ၣ်တဖၣ် ပမ့ၢ်ဃုယွၤအကလုၢ်ကထါ ဒီးတၢ်တီတၢ်လိၤ ဒီးတၢ်ကပာ်ဖှိၣ်တၢ်တဖၣ်န့ၣ် လၢတၢ်လၢတၢ်ပာ်ဖှိၣ်အကျါန့ၣ် ယအဲၣ်ဒိးတဲဝဲဒၣ်ခံထံၣ်တထံၣ် လံာ်ထါစံးထီၣ်ပတြၢၤအယုၢ် 100, လံာ်ထါစံးထီၣ်ပတြၢၤ 91 အဆၢဖိ 16 န့ၣ်လီၤ. ဒီးပကတဲကဒီးလၢ လၢပမ့ၢ်ဃုဟီၣ် အတၢ်ကပာ်ဖှိၣ်ဝဲလၢအတီတထံၣ်န့ၣ် ယအဲၣ်ဒိးတဲဝဲကဒီးဝဲလၢ တၢ်လၢပမ့ၢ်ဃုယွၤကလုၢ်ကထါအပူၤန့ၣ် လၢဟီၣ်ခိၣ်တၢ်ကီတၢ်ခဲမ့ၢ်ဟဲဘၣ်ပှၤဒ်လဲၣ်ဒ်လဲၣ် ပလဲၤကွၢ်ဆၢၣ်မဲာ်အီၤ သ့ၣ်လဲၤကွၢ်ဆၢၣ်မဲာ်အီၤနဲၣ်ဝဲန့ၣ်လီၤ. ပမ့ၢ်ကွၢ်လံာ်ထါစံးထီၣ်ပတြၢၤအယုၢ် 21 အဆၢဖိ 1 ဖဲန့ၣ် ပထံၣ်ဘၣ်န့ၣ်လီၤ. စီၤဒၤဝံးန့ၣ် ဒ်အမဲာ်စီၤပၤအသိး အဝဲဘၣ်ကွၢ်ဆၢၣ်မဲာ်တၢ်လၢ အမံၤပှၢ်စီၤဒၤဝံးအခါန့ၣ် အဘၣ်ဃံးဘၣ် အဘၣ်ပျံၤဘၣ်ဖုးတၢ်အိၣ်ဝဲန့ၣ်လီၤ. နာ်က့လၢအတၢ်ဘၣ်ပျံၤဘၣ်ဖုးပူၤန့ၣ် အဝဲသ့ၣ်နီၣ်ထီၣ်လံာ်စီဆှံတဆၢလၢ လံာ်ထါစံးထီၣ်ပတြၢၤ 21 အဆၢဖိ 4 ဖဲန့ၣ် တဲ တုၤယမ့ၢ်လဲၤလၢတၢ်တံၢ်အကစၢၢ်ကဆူပူၤဒၣ်န့ၣ် ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ နအိၣ်ဒီးယၤလီၤ. နနီၣ်ထိဘိဒီးနီၣ်ထိတဘိန့ၣ် မၤမုာ်ထီၣ်က့ၤယၤလီၤ. အကဲတဘျီတခီၣ်န့ၣ် တၢ်လၢယွၤကလုၢ်ကထါသ့ၣ်တဖၣ်မ့ၢ်အိၣ်ဒီးပပူၤ, ပမ့ၢ်ကွၢ်ဆၢၣ်မဲာ်တၢ်ကီတၢ်ခဲ ပဒုၣ်ပဒါလၢ ပပျံၤတၢ်လီၤဒိၣ်, ပသ့ၣ်ညါလၢယွၤန့ၣ် အမ့ၢ်အပှၤလၢအအ့ၣ်က့ၤကွၢ်က့ၤပှၤ, ပမ့ၢ်အိၣ်နာ်က့တၢ်လၢအဘၣ်ပျံၤဘၣ်ဖုးလၢတုၤလၢတၢ်တံၢ်အကျါနာ်က့ ပပျံၤအလီၤဒိၣ်ဘၣ်. အဝဲန့ၣ်မ့ၢ်လၢတၢ်လၢအပာ်ယွၤကလုၢ်ကထါတၢ်ပာ်ဖှိၣ်ပှၤ လၢတၢ်လၢတၢဘီတဘီန့ၣ် ယအဲၣ်ဒိးတဲကဒါက့ၤဒ်န့ၣ်လီၤ. ဒီးတၢ်လၢ ယအဲၣ်ဒိးတဲကဒါက့ၤတၢ်ကတိၤလၢခံ ဖုၣ်ဖုၣ်ဖိဖိန့ၣ်လီၤ. အလၢတၢ်ကတိၤယအဲၣ်ဒိးတဲဝဲဒ်န့ၣ်လီၤ. ပမ့ၢ်ကွၢ်ဝဲဒၣ် ယတၢ်ကတဲာ်ကတီၤလၢအိၣ်ဒီး အါဒ်အါစ့ၢ်ကီး တုၤလၢယထီၣ်တၢ်မဲာ်ညါ ယသ့ၣ်ညါလီၤတံၢ်န့ၣ် ယထီၣ်တ့ၢ်ဒီးအလီၤမၢ်န့ၣ်ယၤဒ်ယသ့ၣ်ညါဃာ်ဖးယံာ်န့ၣ် အဝဲန့ၣ်ယကတဲာ်ကတီၤဃာ်ဒီး ယဆိကမိၣ်ယၤ ယဖှံညါကကနနန့ၣ် ယဆိကမိၣ်ယဖှံတပၤဒီး ယကဆ့လၢ projector တပၤဒီး မ့ၢ်တထံၣ်ဘၣ်ဒီးထံၣ်န့ၢ်ဘၣ်. အဝဲန့ၣ်ယတုၤယထီၣ်တၢ်မဲာ်ညါန့ၣ် အကဲယတၢ်လီၤတူာ်လီၤကာ်အိၣ်ဝဲအဖးဒိၣ်န့ၣ်လီၤ. အဝဲန့ၣ်တမံၤဂ့ၤတမံၤဂ့ၤ ဒ်တၢ်ဂ့ၢ်မိၢ်ပှၢ်စံးဘၣ် ပှၤအသိးန့ၣ်လီၤ. ယွၤအတၢ်အဲၣ်ဒိးလၢပဖီခိၣ်န့ၣ်လီၤ. အဃိန့ၣ် တုၤမ့ၢ်ပှၤယွၤတၢ်အဲၣ်ဒိးလၢပဖီခိၣ်အဲၣ်ဒိးန့ၣ်လီၤ. တုၤဒၣ်လဲာ်အဝဲဘၣ်အဲၣ်ပှၤဒီးဘၣ်ပှ့ၤက့ၤပှၤလၢအသွံၣ်န့ၣ်လီၤ. အဝဲန့ၣ်မ့ၢ်ယွၤအတၢ်အဲၣ်န့ၣ်လီၤ. ဒီးတၢ်ကတိၤလၢခံန့ၣ် မ်ယွၤကဆိၣ်ဂ့ၤဘၣ်အကလုၢ်ကထါဒီးကဆိၣ်ဂ့ၤဘၣ်ပှၤဂီၢ်မုၢ်ကိးဒံးနီၢ်ဂၤဒဲးတက့ၢ်. တၢ်ဘျုး.